ဟါလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိခဲလၢာ်ခဲဆ့ကိးဒံကိးဂၤ လၢဟ့ၣ်ဂံၢ်ဘါဒီးကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးလၢ Dino အဲၣ်ဖိခု channel တၢ်ချံထီၣ်လံ ဒီပုၢ်ဝဲၢ်သ့ၣ်, အဃိသတးန့ၣ် ယဲဒၣ်မုၢ်ဟါလီၤတပၤ ယကဘၣ်သိးထီၣ်ဆ့ကၤလၢာ်လီၤ. ဒ်သိးယတဲန့ၣ် ယလဲၤလိသးလၢဘှ့ၣ်လီၤပကၠီၤလီၤအိၣ်တဟါဖဲမဟါတနံၤလၢ တၢ်ဆိးသီန့ၣ် ပှၤဟဲက့ၤတူၢ်ဘၣ်ဖးနးညါ ဒီးကိညါထီၣ်, ဆ့ကၤတဘ့ၣ်ယမၤပှ့ၤန့ၢ်ယၤ တဲဒၣ်သးပှ့ၤလၢတရူးအကီၢ်, သးမၢလီၤလၢတရူးကီၢ်ဒီးအဂ့ၤကဒါယၢၤ, တၢ်ဂၢၢ်ဖဲလဲၣ်ဂၢၢ်ဂၢၢ်နသိးထီၣ်ဒ် ကပၢၤပြိထံကီးလီၤ. ဒီးဘၣ်စံးဘျုးယမါယဲနီၤ, ဃုထၢန့ၢ်ယၤဆ့ကၤလၢာ်လၢအပတီၢ်ဂ့ၤကတၢၢ်, ပမ့ၢ်အဲၣ်ဒိးတဲတၢ်လၢတရူးအတၢ်ဖိတၢ်လံၤဒုး အတဂ့ၤဘၣ်တမ့ၢ်ဘၣ်ဂ့ၤဒ်သိးသိးနီၤ, ဘၣ်ဆၣ်သနာ်က့လၢအ grade ဒီးအကဆါဝဲဒၣ်န့ၣ် အဂ့ၤမ့ၢ်ဆံးတစဲးဆါဝဲဆံးတစဲး, အဂ့ၤမ့ၢ်ဒိၣ်ဒီးဆါဝဲဒိၣ်တစဲးကန့ၣ်နီၤ, ဒ်သိးတၢ်ဖိတၢ်လံၤလၢဟဲထီၣ်လၢတရူးကီၢ်ပတဲမးလၢ phone သ့ၣ်တဖၣ်အိၣ်ဒီးပတီၢ်ဒၣ်ဝဲ, အိၣ်ဒီး quality ဒၣ်ဝဲ, คุณภาพ မးနီၤ. ဒီးတမ့ၢ်တၢ်ဂ့ၤဘၣ် ယအိၣ်ဒီးတၢ်ကစီၣ်ပိာ်ထွဲအခံတစဲးဖိနီၤ, လၢတၢ်ကဲထီၣ်သးလၢ 29 သီခီဖျိလၢ အဝဲဒၣ် ပယီၤအကဘီဒုးသုး လဲၤဒီးခးဝဲဒၣ်ယိၤအကဘီဒုး အကဘီမၤညၣ်သ့ၣ်တဖၣ်, တၢ်တဲဝဲပာ်ဖျါထီၣ်အခီၣ်ထံးန့ၣ် တဲဝဲဒၣ် ပယီၤတၢ်ပာ်ဖျါဒုးဖျါဝဲဒၣ်ခိၣ် 40, 50 ညါ, ဘၣ်ဆၣ်သနာ်က့လၢယိၤအတၢ်ပာ်ဖျါခီဒုး ပှၤလၢအမၤညၣ်ဖိသ့ၣ်တဖၣ်အုၣ်သးတဲဝဲဒၣ် ကဘီန့ၣ် ကအိၣ်ဒၣ်ထဲ 15 ခိၣ်လီၤ. လၢအလဲၤနုာ်ဃီၤဒီး အဝဲသ့ၣ်တဖၣ်တဲဝဲဒၣ်လၢတခီဃီၤဘၣ် ဟးထီၣ်ဝဲလၢ ထူၣ်ကွဲးနီၣ်လၢ တၢ်လီၢ်လၢအတလီၤတံၢ်တလီၤဆဲးဘၣ်တခါန့ၣ် ဟးထီၣ်ဝဲဖဲ 5 မိုင် 4 မိုင် 5 မိုင်လၢပီၣ်လဲၣ်အသးကံၢ်ပူၤန့ၣ်လီၤ. ဘၣ်ဆၣ်ပယီၤဃီဒုးတဲဝဲဒၣ်လၢအလဲၤနုာ်ဃီၤ ဘၣ်ဆၣ်ယိၤန့ၣ် အုၣ်သးလၢ ပှၤမၤညၣ်ဖိသ့ၣ်တဖၣ်မး တတုၤဃီၤလၢပယီၤအဟီၣ်ကဝီၤဘၣ်, အထူၣ်ကွဲးနီၣ်ဘၣ်မး. ယကအဲၣ်ဒိးတဲပီၢ်က့ၤအခံကအံၤနီၤ, ဘၣ်မတၤဒ်လဲၣ်ခါအံၤန့ၣ် ယိၤအသုးခိၣ်လၢပီၣ်လဲၣ်ပူၤတဂၤန့ၣ် အဝဲပှံၢ်ထီၣ်တၢ်ဒိၣ်မး လၢနၢ်ဟူထီၣ်တၢ်ဂ့ၢ်မၤသးဒ်အံၤလၢပယီၤခးဝဲဒၣ် ပှၤသဝီဖိကဘီမၤညၣ်သ့ၣ်တဖၣ်န့ၣ် အဝဲသးတမုၢ်နီတစဲးဘၣ်. ဘၣ်ဆၣ်သနာ်က့လၢ တၢ်အိၣ်ဒံးလၢပဒိၣ်ပပှၢ်အတၢ်ကလုၢ်ထးခိၣ်ဖီလာ်ဒီး အဝဲန့ၣ်ဘၣ်ကနၣ်ဝဲ, မ့မ့ၢ်လၢ ภูมิธรรม ပကိးမးလၢ ပဒိၣ်တဂၤတၢ်ပာ်ဖျါ ဘၣ်ဃးလၢတၢ် control ဝဲဒၣ်သုးဖိသံၣ်ဖိခဲလၢာ်ခဲဆ့တကပၤန့ၣ် รัฐมนตรีกลาโหม တကပၤန့ၣ် တဲဝဲဒၣ် ပကဘၣ်အိၣ်ဒီးတၢ် ဝဲဒၣ်တၢ်ကတိၤသကိး တၢ်ဃုသ့ၣ်ညါက့ၤတၢ်မ့ၢ်တၢ်တီ, ဒီးမ့မ့ၢ်လၢ သုးခိၣ်ဖးဒိၣ် พบทหารเรือ တဂၤန့ၣ်နီၤ လၢပီၣ်လဲၣ်ပူၤတဂၤန့ၣ် အဝဲတဲဝဲဒၣ်ဒ်အံၤ တထံၣ်ဘၣ်တၢ်မၤသးဒ်အံၤနီတဘျီဘၣ်နီၤ တဲဝဲဒၣ် တၢ်ကဲထီၣ်သးဒ်အံၤသ့ အဒိပယီၤကဘီဟဲဃီၤဘၣ်ဖဲဟီၣ်ကဝီၤဝဲန့ၣ် ဝဲပတမၤနီတဘျီ ပတခးနီတဘျီ, ဒီးပှၤမၤညၣ်ဖိကဘီလၢလဲၤဃီၤဖဲတၢ်လီၢ်ဟီၣ်ကဝီၤဝဲန့ၣ်န့ၣ် တမ့ၢ်လၢလဲၤဃီၤလၢ အဝဲသ့ၣ်အတၢ်ပာ်ပနီၣ်က့ဘၣ်. မ့ၢ်ဘူးဃီၤနာ်က့ထဲလဲၣ်ဘူးန့ၣ် တၢ်တၢတမံၤလၢသုးခိၣ်တဂၤတဲဝဲဒၣ်န့ၣ် ကဘၣ်မ့ၢ်လၢတၢ်ဒုးပလီၢ် အိးထီၣ်တၢ်ကလုၢ်တဲကျၢၤ ကဘီလၢဟဲဃီၤန့ၣ် နတၢ်အံၤဟဲဃီၤလၢ ကီၢ်ပယီၤအတၢ်ပၢတၢ်ပြးအလီၢ်လံ, သုးက့ၤနခံ, မ့တမ့ၢ်ဘၣ်အိးထီၣ်တၢ်ကလုၢ်လၢဝီဝီတဖၣ်န့ၣ် တၢ်ဟ့ၣ်ဒုးပလီၢ်တဖၣ်န့ၣ် ပယီၤတမၤဝဲဒ်န့ၣ်ဘၣ်. ပှၤမၤညၣ်ဖိအုၣ်သးလၢ ပၢၢ်ဃီၤတထံဃီဃီဒီးထိဃီၤဝဲ spotlight ဒီးခးတပျုာ်ဝဲတပျၢ်နၢ်ဃီလီၤ. အဃိန့ၣ် တၢ်ဘၣ်သုးခိၣ်တဂၤတမုၢ်နီတစဲးဘၣ်. တဲဝဲဒၣ်ကလူၤဃုဝဲဒၣ်တၢ်မ့ၢ်တၢ်တီ ကဘၣ်သိအီၣ်ဝဲဒၣ် timeline နီၤ, ကဘၣ်လဲၤကိးစ့ၢ်ကီးဒီးပှၤကဘီဖိ အတၢ်အုၣ်သး ဟဲတုၤတၢ်လီၢ်ဖဲအံၤလီၤ, ပှၤခးပှၤန့ၣ် တၢ်လီၢ်အိၣ်ဖဲအံၤလီၤ. ဒီးပဟဲမၤညၣ်ပစဲးလီၤဝဲဒၣ်ပစးဖဲတၢ်လီၢ်တဖၣ်အံၤလီၤ. ခါခါအံၤန့ၣ်ဒီးတၢ် အဝဲ 30 တဂၤတၢ်တပျၢ်အီၤဒံး, နီၢ်ကီၢ်ဒုးတၢ်ဖးဘၣ်ခဲမုၢ်ဆ့ၣ်, ခဲမုၢ်ဆ့ၣ်တနံၤ December လါထီၣ် 2 သီ, ဒီးလၢအဘၣ်ဒိခံဂၤန့ၣ်ဒီး အဝဲသ့ၣ်ညါဝဲလံ. ဒီးမ့မ့ၢ်လၢအိၣ်ဆူၣ်အိၣ်ချ့ထီၣ်က့ၤခီဒီး ယဆိကမိၣ်တၢ်မၤကွၢ်လီၤတံၢ်လီၤဆဲးလၢယိၤအသုးတကပၤန့ၣ် ကလဲၤကိးဝဲဒၣ် ပှၤလၢအမၤညၣ်သ့ၣ်တဖၣ်န့ၣ် ဟဲတုၤတၢ်လီၢ်ဖဲအံၤ ပှၤတဖၣ်န့ၣ် ကွၢ်နီၣ်တၢ်ဘၣ်လီၤ, အသ့ၣ်ညါဝဲလီၤ. ဒီးကဘီတဘ့ၣ်လၢပယီၤက့ၤဖီၣ်န့ၢ်ဝဲဒၣ် လါကျါတဘ့ၣ်န့ၣ် လၢန့ၢ်ဒီးပှၤကညီ 31 ဂၤန့ၣ် စီၤ, အမံၤလၢစီၤ ကရၢစံ နီၣ်ဂံၢ် 8, က့ၤဖီၣ်န့ၢ်ဝဲဒၣ်, ဒီး တၢ်ပာ်ဖျါန့ၣ် ဖဲမုၢ်ဂီၤကီၢ်အံၤတလီၤတံၢ်ဘၣ်ခါအံၤန့ၣ် ပှၤလီၤမၢ်ဝဲဒၣ်န့ၣ် လၢယဲၢ်ဂၤညါလၢပီၣ်လဲၣ်ပူၤန့ၣ်, သံအအိၣ်တသ့ၣ်ညါဘၣ်. ဟူလီၤဃ့ပူၤဖျဲးတၢ်သံ ဃ့ပူၤဖျဲးကျိချံ ပီၣ်ထံလၢပီၣ်လဲၣ်ပူၤန့ၣ် လီၤမၢ်ဝဲဒၣ်ယဲၢ်ဂၤ, ဒီးသံတဲာ်တဲာ်န့ၣ်ခံဂၤ, မ့ၢ်ဝဲဒၣ် ယိၤအထံဖိကီၢ်ဖိတဂၤ ဒီး ပှၤကီၢ်ပယီၤတဂၤ လၢအဟဲမၤတၢ်လၢကဘီတဘ့ၣ်န့ၣ်အပူၤ, အသံခံဂၤ, ဒီးအဘၣ်ဒိဝဲဒၣ်န့ၣ်ခံဂၤစ့ၢ်ကီး, အလီၤမၢ်န့ၣ်ယဲၢ်ဂၤ တၢ်ပာ်ဖျါထီၣ်က့ၤဝဲလံ. သုးခိၣ်ယိၤသုးခိၣ်ဖးဒိၣ်လၢပီၣ်လဲၣ်ပူၤတဂၤန့ၣ် တဲဝဲဒၣ် ပယီၤအတၢ်မၤတခါအံၤ ကဘၣ်ဃုသ့ၣ်ညါဃိထံကွၢ်ထံမူမူနီၢ်နီၢ်လီၤတံၢ်လီၤဆဲးလီၤ. ပမ့ၢ်ပျဲဒ်အံၤထီဘိထီဘိန့ၣ် အဝဲသ့ၣ် ကဲထီၣ်ကကဲထီၣ်ဝဲတမျိၢ်တမျၢ်, ထံခံဘ့ၣ်ကီၢ်ခံဘ့ၣ်န့ၣ် အိၣ်ဒီးအရူသဲး အိၣ်ဒီးတၢ်သိၣ်တၢ်သီ အိၣ်ဒီးအတၢ်အၢၣ်လီၤလိာ်သး ကစီဒီ, နီၢ်တကြၢးလၢမၤဒံးဘၣ် ဟဲဃီၤဒီး နီၢ်က့ၤကွံာ်အီၤ ဟဲဃီၤဒီး ဒုးသီၣ်တၢ်ကလုၢ်ဒီးနီၢ်က့ၤကွံာ်အီၤ, မ့ၢ်တၢ်အဝံၤလီၤ. တၢ်မ့ၢ်မၤသးကဲအံၤန့ၣ် တမ့ၢ်ပယီၤအသုးဘၣ်, တလီၤဂာ်ဒ်သိးပယီၤသုးဘၣ်, မ့ၢ်ဝဲဒၣ်တမျၢ်လၢပီၣ်လဲၣ်ပူၤတဖု လၢအဲၣ်ဒိးဒိးန့ၢ်ဝဲဒၣ်ပှၤတၢ်ထူးတၢ်တီၤပှၤကျိၣ်ဖိစ့ဖိ, တၢ်မၤသးန့ၣ် အမၤဝဲသးဒ်န့ၣ်, ဒီးမ့ၢ်ဝဲကဒါယၢ်ကဒါယၢ်, မ့ၢ်ဝဲကဒါယၢ်နီၤ. ဘၣ်ဆၣ်သနာ်က့ အဝဲကကတိၤဝဲအါနီၢ်မ့ၢ် အကဲ သုးခိၣ်ဒီးကဲခိၣ်ကဲနၢ်တဂၤဒီး ဘၣ်ပာ်မဲာ်ပာ်နါစ့ၢ်ကီး ထံခံဘ့ၣ်ကီၢ်ခံဘ့ၣ်အခိၣ်န့ၣ်လီၤ. မ့မ့ၢ်လၢပှၤကၠီၣ်တဲၣ်ဖိဒီး ကနၣ်ဝဲဒီးတၢ်တဘၣ်အသးနီတစဲးဘၣ်, တၢ်ဝဲတကြၢးလၢကဲထီၣ်သးဘၣ်. ယိၤတကြၢးဘၣ်, ယိၤပှၤမၤညၣ်ဖိကဘီသ့ၣ်တဖၣ်တကြၢးဘၣ်တၢ်ခးအီၤဘၣ်. ကဘၣ်တၢ်ဒုးပလီၢ်အီၤဒီးဟဲဃီၤနီၤဖျိးကွံာ်အီၤ, မၤသ့လီၤတၢ်, နကဘီဒုးသုးနကျိဒီးကျိဆၣ်ချံသ့ၣ်တဖၣ်လၢကဘီပူၤန့ၣ် ကျိဒိၣ်အိၣ်ကျိဆံးအိၣ်ဧါ. ဒီးပှၤတဂၤလၢမ့ၢ်ကဘီခိၣ်လၢအနီၢ်ပူၤဖျဲးက့ၤအသးန့ၣ် မီၢ်ထီၣ်ခိၣ်တဘူၣ်ဘၣ်, မ့ၢ်မီၢ်ထီၣ်ဒုးသးကီယူဘိသီၣ်တဲာ်, ကျိချံတဖၣ်န့ၣ်ရးမးတဲဝဲဒၣ်, ဒ်သိးဝဲဒၣ်မူခိၣ်စူၤလီၤန့ၣ် ဟဲဃီၤလၢနကဘီပူၤ အဃိန့ၣ် ပှၤကဘီဖိလၢအဃ့လီၤလၢကဘီဖီလာ်တကတီၢ်ဒီးပူၤဖျဲး, ပူၤဖျဲးဝဲန့ၣ်, မ့မ့ၢ်လၢပှၤလၢအကုၢ်ပူၤဖျဲးက့ၤ အနီၢ်ကစၢ်သးသမူဒီး ပှၤဒိးကဘီသ့ၣ်တဖၣ်န့ၣ် တဂၤန့ၣ်အုၣ်သး, ခိၣ်သၣ်ဃံဘၣ်အီၤတဂၤန့ၣ် တဲဝဲဒၣ်သုးလီၤပှီၤယုာ်ကွၢ်လီၤဖီၣ်လီၤတဘူၣ်ဘၣ်. နီၢ်ကျဲးစၢးနီလၢကဘီန့ၣ် သးဟးထီၣ်ဝဲန့ၣ် သးပာ်တၢ်ရံးဝဲဒ်သိးလၢထံကခးအါဂီၢ်ဂီၢ်, သးတဟ့ၣ်ခွဲးလၢကဟဲပတုာ်ဒီးထီၣ်လၢကဘီပူၤ ကၢၢ်လိာ်ဘၣ်. သနာ်က့ဒုးပှၤဖီၣ်ဝဲန့ၢ်တခိၣ်န့ၣ် 31 ဂၤမး ပှၤကညီ 31 ဂၤ တၢ်အၢၣ်လီၤတခီဒုး ယိၤတၢ်ကစီၣ်ပဲာ်ထံနီၤဖးဝဲရးနီၤ ဒီးသုးဖိသံၣ်ဖိသ့ၣ်တဖၣ်, သုးခိၣ်သ့ၣ်တဖၣ် တထံၣ်ဃုဝဲဘၣ်လၢပယီၤတၢ်မၤဝဲ မ့ၢ်တၢ်မၤတၢ်စုဆူၣ်ခီၣ်တကး တလီၤဆီဒီးတမျိၢ်တမျၢ်ဘၣ်. ပမ့ၢ်ပျဲပူၤအီၤကအံၤ တဘျီဒီးကကဲထီၣ်ခံဘျီ ခံဘျီကဲထီၣ်သၢဘျီ. အဃိန့ၣ် ကဘၣ်တၢ်သမံသမိးကွၢ်လီၤတံၢ်က့ၤဝဲတၢ်လီၢ်တၢ်ကျဲလီၤတံၢ်လီၤဆဲး ပီၣ်လဲၣ်အသးကံၢ်ပူၤ ဖဲတၢ်အိၣ်တၢ်ဆိးလီၢ်ဖဲ ပယီၤဟဲခးတၢ် ဖဲအဝဲစဲးလီၤဝဲဒၣ်အစးခါ တကြၢးလၢကဲထီၣ်တၢ်သံတၢ်ပှၢ် တကြၢးလၢကဲထီၣ်တၢ်ဟဲခး, ခးသံ ပှၤမ့ၢ်တစံၣ်လီၤလၢကဘီဖီလာ်တကထြၢဘၣ်နီၤ ပှၤမ့ၢ်တအိၣ်ခူသူၣ်ဘၣ်သံ, ကဘီဟးဂူာ်ဟးဂီၤရး ဒီး ပယီၤအသုးခိၣ်လၢပီၣ်လဲၣ်ပူၤတဂၤန့ၣ် တဲဝဲဒၣ်နီၤ ခံသီမးပကဆှၢန့ၢ်က့ၤနၤ လၢကီးခံဘ့ၣ်တဘ့ၣ် ကိးဝဲကီးစီၤ ယိၤနာ်က့ အတၢ်ဆိကမိၣ်လဲၤတပာ်ဒၣ်ယီၤ, မ့ၢ်ပှၤ 31 ဂၤန့ၣ် မ့ၢ်အသးသမူကအိၣ်ဒံးကိးဂၤဒဲးက့ဧါ ဟဲက့ၤတုၤလၢ ယိၤသုးအစုပူၤကီး, ခဲကီး ပယီၤကတဲလၢ ပျံၤတၢ်ဖုးတၢ်ဖူလီၤပီၣ်ထံ လီၤမုၢ်လီၤမၢ်အိၣ်တနီၤသ့က့ဧါ မ့တမ့ၢ်ဘၣ်မၤဒၢၣ် မ့တမ့ၢ်ဘၣ်မၤသံဖုးညီ ပှၤမၤညၣ်ဖိတဒူၣ်န့ၣ် တဘျုးဂၤတသ့ၣ်ညါဘၣ် ဒီးတဲဝဲဒၣ်လၢတခွ့လီၤ. တၢ်ဂ့ၢ်ဝဲန့ၣ် ဘၣ်အိၣ်ဒီးတၢ်ဘၣ်ယိၣ်လၢကကဲထီၣ်သး တုၤမ့ၢ်အဝဲဟဲဆှၢက့ၤကဘီခံခိၣ်ဒီးပှၤအသးသမူ 31 ဖျၢၣ်န့ၣ် မ့ၢ်ကပှဲၤဒ်သိး အဝဲဒၣ်အက့ၤဖီၣ်န့ၢ်ဝဲကၠၢ် ဒီးက့ၤဖီၣ်န့ၢ်ဝဲန့ၣ် တၢ် 31 ဂၤ ဒီးကဘီတခိၣ်, ခီပညီကဘီခိၣ်ပှၤတစံၣ်လီၤနီတဂၤမး မ့ၢ်န့ၢ်ဝဲဒၣ်ခဲလၢာ်ခဲဆ့ control လဲၤကဝီၤဃာ်ဝဲဒၣ် လၢအဟဲခးဝဲကဘီတခိၣ် လူၤဖီၣ်ဝဲလၢကဘီဃ့ဖျဲးန့ၢ်တခိၣ်န့ၣ် ပယီၤအသုးကဘီန့ၣ် လဲၤကးဝဲဒၣ်ဒီးလဲၤ အဝဲလဲၤခးဝဲဒၣ်န့ၣ်တခိၣ်လီၤ ပယီၤသုးကဘီန့ၣ် မ့မ့ၢ်လၢကဘီလၢအက့ၤဖီၣ်ဝဲန့ၣ်ဒူၣ်န့ၣ် ပာ်တရံးဝဲကဝီၤဝဲဒၣ် အတခးဘၣ်နနၢ်အီၣ်ဧါ, ဖဲကဝီၤဝဲခါ ဘၣ်ဘၣ်ခးနိၣ်တံပှၤ 31 ဂၤန့ၣ် သံညီတဘျုးဂၤလံဧါ. တၢ်လီၤဝဲလၢပီၣ်လဲၣ်ပူၤခီလီၤဧါ နတဲတဘၣ်ဘၣ်တၢ်ဒ်န့ၣ်. အဃိန့ၣ် ယိၤအသုးခိၣ်တဂၤအံၤ ကနၣ်ဝဲတမ့ၢ်တၢ်လၢ ပကအိၣ်ဒီးတၢ်ဆီၣ်လီၤသးရးတလၢဒုး အတကြၢးတခဲလၢၤဘၣ်. မ့မ့ၢ်လၢပဒိၣ်တကပၤဃီဒုးတဲဝဲ ပယီၤတဲဝဲဒၣ်လၢ လဲၤနုာ်ဃီၤလၢ အဟီၣ်ကဝီၤ အပီၣ်လဲၣ်အလီၢ် တလၢထူၣ်ကွဲးနီၤ တဲဝဲဒၣ်နီၤ. မ့မ့ၢ်ပှၤမၤညၣ်ဖိဒီးယိၤသုးခီဒုးထံၣ်ဝဲဒၣ်လၢ တတလၢဘၣ်, တၢ်လီၢ်တမ့ၢ်တၢ်လီၢ်လၢအလီၤတံၢ်လီၤဆဲးဘၣ်. ပှၤမ့ၢ်လဲၤနုာ်ဃီၤတလၢဒီး တၢန့ၣ် ကဘၣ်မ့ၢ်တၢ်ဟ့ၣ်ပလီၢ်, ခံန့ၣ် ကဘၣ်ဒိးထီၣ်ဝဲသုးအကဘီဒီးဟဲဆီၣ်သနံးဝဲဒ်သိးလၢ အဝဲဒၣ်ကသုးကလီၢ်ခံ အဝဲအံၤတမ့ၢ်ဘၣ်, ပယီၤအတၢ်မၤဝဲအံၤ ပာ်ဖျါထီၣ်တၢ်စုဆူၣ်ခီၣ်တကးလၢတၢ်ဘူၣ်ဝဲယိၤန့ၣ်ဒိၣ်မး, တၢ်ဒွးဝဲလၢညါ မၤနၢၤဝဲဒၣ်ယိၤ အီၣ်ဃီဝဲဒၣ်ယိၤလၢအယိတယါစိၤလံအသု ကဒွးဝဲဒ်န့ၣ်, မၤတမံၤတမံၤယိၤဆီလီၤသးလၢအဖီလာ်သု, အဝဲကဒွးဝဲဒ်န့ၣ် ကဆိကမိၣ်ဝဲ ဟဲယိၤကီၢ်ဒီးတၢ်ဒုးတၢ်ယၤတအိၣ် မၤဆၢပှၤဘူၣ်နီတမံၤဝဲလဲၣ် ကလဲၤသးဒ်န့ၣ်လီၤ. အဝဲန့ၣ် ယနီၢ်ကစၢ်ဒၣ်တၢ်ပဲာ်ထံနီၤဖးလီၤနီၤ, ဒီး ပှၤ ပတဲဒ်လဲၣ် ပှၤလၢကီၢ်ကၠီၣ်တဲၣ်ပူၤယိၤသ့ၣ်တဖၣ်န့ၣ် သးပှံၢ်ထီၣ်ဝဲပဒိၣ်ပှၢ်ဒိၣ်မး, သးပှံၢ်ထီၣ်ဒိၣ်မး တဲဝဲဒၣ် ကအိၣ်လၢ ပယီၤအဖီလာ်ဆံးယံာ်လဲၣ်, နအိၣ်လံနကအိၣ်ဒံး, ထံဖိကီၢ်ဖိဟ့ၣ်ဂံၢ်ဘါလံ လၢတၢ်ဒုးတၢ်ယၤတကပၤနာ်က့သ့ၣ်ဂ့ၤ ထံဖိကီၢ်ဖိဟ့ၣ်ဂံၢ်ဘါ, ယိၤသုးဘူး, သုးလၢပီၣ်လဲၣ်ပူၤဧါ သုးလၢ မူဖးဖီဧါ သုးလၢ ဟီၣ်ခိၣ်ဒ့ဧါ, ဘၣ်ဆၣ်သနာ်က့ဒီး ပဒိၣ်မၤဒၣ်ပမ့ၢ်ကွၢ်က့ၤတကပၤန့ၣ် တဘၣ်ဘၣ်မ့ၢ်ဘၣ်ဘၣ်စ့ၢ်ကီး, ဘၣ်ဆၣ်သနာ်က့ ပှၤကညီလၢနလူၤအသးအါတလၢ ဒ်သိးနလူၤဖိဒိၣ်ပယီၤသးဒ်တၢ် အတမၤပီၢ်ဝဲဒၣ်တၢ်ဘျၢဒ်သိးလၢထံဂၤကီၢ်ဂၤဟီၣ်ခိၣ်ဒီဘ့ၣ်အတၢ်ဘျၢန့ၣ် ကဘၣ်မ့ၢ်တၢ်ဒုးပလီၢ်ပာ်, ဒီးထံခံဘ့ၣ်ကီၢ်ခံဘ့ၣ်တၢ်အၢၣ်လီၤစ့ၢ်ကီး, ယပှၤထံဖိကီၢ်ဖိ, ဒီးယပှၤဘၣ်မူဘၣ်ဒါမ့ၢ်လဲၤတလၢဒီး နကဘၣ်အိၣ်ဒီးတၢ်ဟ့ၣ်ဒုးပလီၢ် မ့တမ့ၢ်ဘၣ်န့ၣ် အိၣ်ခ့ကိးထံၣ်လိာ်သး, အိၣ်ဖှိၣ်သကိးတဲသကိး, မ့တမ့ၢ်ဘၣ်အီၣ်သကိးတၢ်အီၣ် အဝဲဒၣ်န့ၣ် သ့ၣ်ညါအဆၢလီၤတံၢ်လီၤဆဲးမး. မ့မ့ၢ်တၢ်မၤဒ်အံၤန့ၣ် ယိၤအသုးခိၣ် လၢပီၣ်လဲၣ်ပူၤတဂၤန့ၣ် တၢ်ဘၣ်အီၤတမုာ်ဘၣ် တထံၣ်ဃုဝဲဘၣ်, တကြၢးကဲထီၣ်သးနီၢ်ဆိဘၣ် တဲဝဲဒၣ်. ဒီးပှဲၤန့ၣ်လီၤ အဲၣ်ဒိးဟဲတဲအါထီၣ်တဲပိာ်ထွဲက့ၤဝဲဒၣ် ယိၤ ပှၤဘၣ်မူဘၣ်ဒါသ့ၣ်တဖၣ်လၢသုးတကပၤ အတၢ်ထံၣ် ဒီးအတၢ်ကဃုသမံသမိးလီၤတံၢ်လီၤဆဲးက့ၤဝဲ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ စူၢ်တၢ်မၤနၢၤဖီတၢၢ်, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.